တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၣ်ပျဲၢ်စ့ၣ်, ခဲအံၤယကတဲပၠးဝဲဒၣ်တၢ်တဲပူ အခိၣ်တီမ့ၢ်ဝဲဒၣ် တၢ်သူၣ်လီသးကွံအကစၢ် စီၤသီသီန့ၣ်လီၤ. ဘၣ်တနံၤန့ၣ် ဖဲလၢစီၤသီသီလဲၤဟးလိာ်ကွဲလၢဖီကရၢအခါ, အတၢ်ထူးတၢ်တီၤတဘိး လီၤတဲာ်ဒီးလီၤမၢ်ဝဲဒၣ်လီၤ. အဝဲအသးအုးဒီးအသူၣ်ကိၢ်သးဂီၤဒိၣ်မး, ခီဖျိလၢအထၢၣ်လၢအလီၤမၢ်တဘိးအကိာ်ပူၤန့ၣ် ပာ်ဃုာ်ဒီးထူအကဘျၣ် 30 အဃိလီၤ. ဖဲအဟးဃုာ်အတၢ်ထူးတၢ်တီၤအဘိးအဆၢကတီၢ်, ဘၣ်သဂၢၢ်ဝဲဒီးပှၤထူစံာ်ဖိတဂၤလၢကျဲတခီခါ, ဒီးစံးဝဲ, ကမၤလၢာ်လံ, ထူကဘျၣ်လၢအအိၣ်ဒီးယၤအဘ့ၣ် 30 န့ၣ် လီၤမၢ်ခဲလၢာ်လံ. ယကဘၣ်မၤဒ်လဲၣ်. ဖဲပှၤထူစံာ်ဖိနၢ်ဟူတၢ်ကစီၣ်ဒ်အံၤအခါ, ကဘၣ်မၤမုာ်ထီၣ်စီၤသီသီအသးဒ်လဲၣ်န့ၣ် တသ့ၣ်ညါဝဲဘၣ်န့ၣ်လီၤ. တကီၢ်ခါ, ပှၤထူစံာ်ဖိအဖိမုၣ် ဟဲပၢၢ်ထီၣ်သတူၢ်ကလာ်ဃုာ်ဒီးတၢ်ထူးတၢ်တီၤတဘိးလၢအစုပူၤ, ဒီးစံးဝဲ, ကွၢ်လၢယပၢ်, ယထံၣ်န့ၢ်တၢ်ဘိးတဘိးအံၤ လီၤတဲာ်လၢကျဲဖီခိၣ်ဒီး လၢအကိာ်ပူၤအိၣ်ဒီးထူအကဘျၣ် 30 လီၤ. ဖဲန့ၣ်အခါ ပှၤထူစံာ်ဖိလၢအသူၣ်တီသးလိၤတဂၤအံၤ ဟ့ၣ်ကဒါက့ၤထူဘိလၢ စီၤသီသီလၢအမ့ၢ်ပှၤသူၣ်လီသးကွံတၢ်တဂၤအံၤအအိၣ်တဘျီဃီလီၤ. စီၤသီသီသံကွၢ်ဝဲတဘျီဃီ, နတဲလၢအအိၣ်ထဲ 30 လီၤမ့ၢ်ဧါ. အနီၢ်ကီၢ်န့ၣ် ယထူကဘျၣ်ကဘၣ်အိၣ်ဝဲအဘ့ၣ် 40 တီတီလီၤ. အိၣ်တ့ၢ်ဒံးအဘ့ၣ် 10 န့ၣ် လဲၤလီၤမၢ်ဖဲလဲၣ်. လၢတၢ်န့ၣ်အဃိ အသးတမံဒီး စိာ်ခီတၢ်ဂ့ၢ်အံၤဆူစံၣ်ညီၣ်ကွီၢ်အအိၣ်လီၤ. မ့မ့ၢ်လၢစံၣ်ညီၣ်ကွီၢ်တခီ, တုၤမ့ၢ်အနၢ်ဟူတၢ်ဂ့ၢ်လၢခံကပၤလၢာ်ဝံၤဒီး သ့ၣ်ညါလီၤတံၢ်ဝဲစီၤသီသီအတၢ်အိၣ်သးဒီးတဲဖျါထီၣ်ဝဲဒ်အံၤလီၤ. ကွၢ်, နမ့ၢ်စံးလၢနထူကဘျၣ်အဘ့ၣ် 40 လီၤမၢ်ဒ်န့ၣ် သၢပျၢၤဒီးထူအကဘျၣ် 30 လၢအအိၣ်တ့ၢ်ခဲအံၤန့ၣ် မ့ၢ်ဝဲဒၣ်ပှၤထူစံာ်ဖိတဂၤအံၤအဖိမုၣ်အတၢ်လီၤ. အိၣ်ခိးတုၤလၢပှၤတဂၤဂၤထံၣ်က့ၤ နထူကဘျၣ်အဘ့ၣ် 40 ဒီး ဟဲဟ့ၣ်က့ၤနၤတက့ၢ်. ခဲအံၤန့ၣ်ဒီးစီၤသီသီန့ၣ် တူၢ်ဘၣ်ဝဲလၢအမၤကမၣ်ဘၣ်ပှၤထူစံာ်ဖိဒီးအဖိမုၣ်လၢအတၢ်ကမၣ်တအိၣ်ဘၣ်ခံဂၤအံၤ ခီဖျိထူကဘျၣ်လၢအလီၤမၢ်အဃိလီၤ. တၢ်တဲပူတခါအံၤ ဒုးသ့ၣ်နီၣ်ထီၣ်ပှၤလၢ တၢ်သူၣ်လီသးကွံန့ၣ် မုၢ်ကအိၣ်တနံၤ ကမၤဟးဂီၤဒီးကထူၣ်လီၤပှီၢ်ပတၢ်အိၣ်မူသ့ဝဲဒၣ်န့ၣ်လီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူဝဲအံၤ ကဲဘျုးဝဲန့ၣ်လီၤ. မ်သုက like ဒ်သိးပကမၤဂ့ၤထီၣ်လၢခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.